တနံၤညါအံၤန့ၣ် ပအဲၣ်ဒိးမၤလိ ဒီးဒုးသ့ၣ်နီၣ်ထီၣ်က့ၤ ပဟံၣ်ဒူၣ်ဃီထၢသ့ၣ်တဖၣ် ဒ်မ့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိအလါအသိးန့ၣ်, တၢ်လၢပှၤခရံာ်ဖိအဟံၣ် ဒီးတၢ်လၢဟံၣ်လၢပှၤကညီသူၣ်ထီၣ်ဝဲဒၣ်န့ၣ် တၢ်ကတိၤအိၣ်စ့ၢ်ကီးဝဲဒၣ် လၢမ့ၢ်ဒၣ် Man builds a house, God builds a home. မ့ၢ်ဝဲဒၣ်ထါစံးထီၣ်ပတြၢၤ 127, ယွၤမ့ၢ်တမၤဟံၣ်, ပှၤလၢအမၤဝဲ မၤဝဲကလီကလီလီၤ. ယဖးကွၢ်ဝဲဒၣ် လံာ်လၢတၢ်ဘူၣ်တၢ်ဘါအဂၤတခါအတၢ်ပာ်ဖျါဝဲဒၣ် လၢအဝဲသ့ၣ်တဖၣ်ကဃုထၢဝဲဒၣ် ဒီးကသူၣ်ထီၣ်ဝဲဒၣ်ဟံၣ်န့ၣ် အိၣ်ဒီးအစည်းကမ်းချက်ဖိသ့ၣ်တဖၣ် လၢ လီၤပလိာ်ထီၣ်အသးဒီးပဝဲသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. တဲဝဲဒၣ်ဒ်လဲၣ်, ဓမ္မသောက အင်းဝရာဇာ အိမ်ထောင်ဖက်အသက်မရှင် အအံၤပဝဲသ့ၣ်တဖၣ် လၢအနၢ်ပၢၢ်ပယီၤကျိာ်သ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်ပသ့ၣ်ညါ, အဲၣ်ဒိးတဲဒၣ်ဒ်လဲၣ်, ဓမ္မ, ပှၤမုၢ်ဃုနံၤဒီးပှၤမုၢ်လွံၢ်နံၤန့ၣ် မ့ၢ်စီၤအံၤစီၤဃီန့ၣ် တဂ့ၤဘၣ်. ပှၤမုၢ်ယဲၢ်နံၤဒီးမုၢ်တနံၤ မ့ၢ်စီၤအံၤစီၤဃီ သောက တၢ်ကိၢ်တၢ်ဂီၤ တဂ့ၤဘၣ်. ပှၤအိၣ်ဘှံးနံၤဒီးမုၢ်သၢနံၤ အင်းဝ တဂ့ၤဘၣ်. ခေါင်းအုံးတောင်မနွေးဘူး. ဒ်န့ၣ်အသိးမုၢ်သၢနံၤဂီၤခီ ဒီးမုၢ်ခံနံၤ မ့ၢ်ဝဲဒၣ်ရာဇာ တဂ့ၤဘၣ်. အဃိသတးန့ၣ် ပှၤလၢအစီၤအံၤစီၤဃီလၢမုၢ်နံၤသ့ၣ်တဖၣ်အံၤန့ၣ် အဝဲသ့ၣ်အဟံၣ်တကျၢၤဘၣ်, အသးသမူစ့ၢ်ကီးတထီဘၣ်. အအံၤမ့ၢ်ဝဲဒၣ်တၢ်တခါ ယထံၣ်လၢပဝဲခရံာ်ဖိတနီၤအပူၤဒၣ်လဲာ် ကစၢ်ယွၤဆိၣ်ဂ့ၤဝဲဒၣ်မုၢ်နံၤသ့ၣ်တဖၣ်ခဲလၢာ်ဒၣ်က့ၤ ပှၤတနီၤနီၤထိၣ်ဝဲဒွးဝဲဒၣ်ဒ်န့ၣ် အိၣ်ဝဲဒၣ်န့ၣ်လီၤ. ဘၣ်ဆၣ်ပမ့ၢ်က့ၤကွၢ်လၢလံာ်စီဆှံပူၤန့ၣ် တၢ်လၢလံာ်စီဆှံန့ၣ် စးထီၣ်ဝဲဒၣ်လၢယွၤအတၢ်ပာ်ဖှိၣ်, ဒီးကကတၢၢ်က့ၤဝဲဒၣ်လၢကစၢ်ယွၤအတၢ်ပာ်ဖှိၣ်သိဖိအမူးန့ၣ်လီၤ. အဃိတနံၤအံၤဟံၣ်ဖိဃီဖိမ့ၢ်တၢ်အရ့ဒိၣ်ဒီးမးန့ၣ်လီၤ. ဒီးအဝဲသ့ၣ်တဖၣ်တဲဝဲဒၣ်ဒ်လဲၣ်, ဦးသာစိန်ပန်း တန်းလန်းကိုရှာ မိတ်ဖက်ကောင်းမတ်ပါ. ပကထံၣ်ဘၣ်ဒၣ်လၢတၢ်မနုၤလဲၣ်, ဦးသာန့ၣ်မ့ၢ်ဒၣ် အိၣ်ဘှံးနံၤဒီးမုၢ်ယဲၢ်နံၤ မ့ၢ်ပာ်ဖှိၣ်ထီၣ်အသးန့ၣ် မ့ၢ်ဝဲဒၣ်တၢ်တခါလၢ ကဲထီၣ်တၢ်ဘျုးတၢ်ဆိၣ်ဂ့ၤ ဘၣ်ဆိၣ်ဂ့ၤဆိၣ်ဝါ အဃိသတးန့ၣ် ဂ့ၤအိၣ်ဘှံးနံၤဒီးမုၢ်ယဲၢ်နံၤဂ့ၤဒိၣ်မး, မုၢ်ခံနံၤဒီးမုၢ်လွံၢ်နံၤ စိန်ပန်း မ့ၢ်လၢဂ့ၤဒိၣ်မးန့ၣ်လီၤ. တန်းလန်းန့ၣ်မ့ၢ်ဒၣ် မုၢ်ဃုနံၤဒီးမုၢ်သၢနံၤ မ့ၢ်ပာ်ဖှိၣ်ထီၣ်သးန့ၣ် ဂ့ၤဝဲဒၣ်ဒိၣ်မးန့ၣ်လီၤ. မ့မ့ၢ်မုၢ်တနံၤဒီးမုၢ်သၢနံၤဂီၤ မ့ၢ်ပာ်ဖှိၣ်ထီၣ်သးန့ၣ် မ့ၢ်တၢ်ဂ့ၤဒိၣ်မးန့ၣ်လီၤ. အအံၤမ့ၢ်ဝဲဒၣ် ကလုာ်ဂၤသ့ၣ်တဖၣ် ပာ်ဖျါဒၣ်လၢမ့ၢ်ဒၣ် ဦးသာစိန်ပန်း တန်းလန်းကိုရှာ မိတ်ဖက်ကောင်းမတ်ပါ. ဘၣ်ဆၣ်တနံၤညါအံၤ ပမ့ၢ်ကွၢ်လံာ်ဧ့ၤဘြံၤ အဆၢဒိၣ် 3 အဆၢဖိ 4 တဲလဲၣ်, တၢ်ခဲလၢာ်န့ၣ် ပှၤသူၣ်ထီၣ်ဝဲဒၣ်န့ၣ်မ့ၢ်ယွၤလီၤ. မ့ၢ်စံးဒ်တနံၤ တုၤဘၣ်ဃးမ် ဦးသာစိန်ပန်း တန်းလန်းသ့ၣ်တဖၣ်လဲၣ်, ဘၣ်ဃးတၢ်ခဲလၢာ်ဒီးကစၢ်ယွၤန့ၣ်လီၤ. အဃိန့ၣ် William Shakespeare, William Shakespeare တဲဝဲဒၣ်ဒ်လဲၣ်, God, the best maker of all marriage, combine your hearts in one. တၢ်လၢကစၢ်ယွၤမ့ၢ်ပှၤလၢအဒုးအိၣ်ထီၣ်ဝဲဒၣ် သးခံဖျၢၣ်လၢကမ့ၢ်ဝဲဒၣ်တမံၤဃီ လၢမ့ၢ်ဒၣ် ခရံာ်ဖိအတၢ်တ့တၢ်ဖျီဒီးဟံၣ်ဒူၣ်ဃီထၢန့ၣ်လီၤ. အဃိန့ၣ် တနံၤညါအံၤ လၢခရံာ်ဖိဟံၣ်ဖိဃီဖိအလါအံၤ ပဝဲသ့ၣ်ကိးဂၤဒဲး ဒ်သိးပဟံၣ်ကမုာ်အဂီၢ်န့ၣ် ပကျဲးစၢးသကိးတ့ၢ်လံ. ဘၣ်ဆၣ်ကျဲနဲၣ်ကျဲဖိသ့ၣ်တဖၣ် လၢပဝဲသ့ၣ်တဖၣ် ပမ့ၢ်မၤလိဒီးမူထွဲအီၤအါထီၣ်အါထီၣ် လၢပှၤကူၣ်ဘၣ်ကူၣ်သ့သ့ၣ်တဖၣ် ကွဲးဝဲဒၣ်မ့ၢ်ဂ့ၤ, လၢပဟံၣ်ဃီတဟံၣ်ဒီးတဟံၣ် အတၢ်ဟ့ၣ်ခီသ့ၣ်တဖၣ်မ့ၢ်ဂ့ၤ, ဒ်ယဆိကမိၣ်ကမ့ၢ်တၢ်လၢအမုာ်ကတၢၢ်န့ၣ်လီၤ. တၢ်လၢဟံၣ်တဖျၢၣ် ပကမၤဃံမၤလၤအီၤန့ၣ် ဒိးသန့ၤသးလၢ ပဝဲမိၢ်ပၢ် ဒီးဟံၣ်ဖိဃီဖိကိးဂၤဒဲးန့ၣ်လီၤ. အဂ့ၢ်ဒ်လဲၣ်, မိၢ်ဒီးပၢ်န့ၣ် မ့ၢ်ဝဲဒၣ် director န့ၣ်လီၤ. မ့ၢ်စ့ၢ်ကီး မင်းသမီး မင်းသား န့ၣ်လီၤ. မ့မ့ၢ်ပရံသးန့ၣ်မ့ၢ်ဝဲဒၣ်ဖိလံၤသ့ၣ်တဖၣ်အဃိ အဝဲသ့ၣ်ကွၢ်လိဒၣ်ပဝဲသ့ၣ်တဖၣ်, ဒီးတၢ်လၢပမၤန့ၢ်အီၤ ပဆီလီၤန့ၢ်အီၤန့ၣ် မ့ၢ်တၢ်အခီၣ်ထံးလၢဟံၣ်အပူၤအဃိ မ့ၢ်တၢ်အရ့ဒိၣ်လီၤ. ထံကီၢ်ကမုာ်အဂီၢ် ဒိးသန့ၤထီၣ်အသးလၢ ဟံၣ်ဃီန့ၣ်လီၤ. တၢ်အိၣ်ဖှိၣ်ကမုာ်အဂီၢ် ဒိးသန့ၤထီၣ်အသးလၢဟံၣ်ဃီန့ၣ်လီၤ. အဃိတနံၤညါအံၤ ဟံၣ်ဃီလၢကစၢ်ယွၤပာ်လီၤနၤ မိၢ်လၢယွၤအခၢၣ်စး, ပၢ်လၢယွၤအခၢၣ်စး, ဒီးဖိလံၤသ့ၣ်တဖၣ်လၢယွၤအတၢ်န့ၢ်သါအံၤန့ၣ်, တနံၤညါအံၤ ကစၢ်ယွၤဘၣ်အသးလၢနကဒုးဒိၣ်ထီၣ်အီၤလၢ ယွၤအတၢ်မ့ၢ်တၢ်တီအကျဲန့ၣ်လီၤ. အဂ့ၢ်ဒ်လဲၣ် ပမ့ၢ်ကွၢ်ဒၣ်ဖဲလူၤကၣ်အခိၣ် 2 အဆၢဖိ 50 တဲလဲၣ်, ဒီးဖိသၣ်ဒိၣ်ထီၣ်, ဒီးယွၤအိၣ်ဒီးအီၤ, ဒီးလၢပှဲၤဝဲဒီး ယွၤအတၢ်ကူၣ်ဘၣ်ကူၣ်သ့န့ၣ်လီၤ. အဃိန့ၣ် တနံၤညါအံၤန့ၣ် ပထံၣ်ဘၣ်ပဝဲသ့ၣ်တဖၣ် ပဟံၣ်ကဃံကလၤအဂီၢ်န့ၣ် ပဝဲသ့ၣ်တဖၣ် ပကဂုာ်ကျဲးစၢး ခီဖျိတၢ်ဂ့ၢ်ယဲၢ်ခါ လၢအမ့ၢ်ဝဲဒၣ်ပကြၢးပာ်သူၣ်ပာ်သးဒီးဆီလီၤသကိးအီၤလၢပဟံၣ်မုၢ်ဃီပၢၤအပူၤန့ၣ်လီၤ. တၢ်ဂ့ၢ်တၢတခါန့ၣ် ပကမၤဃံမၤလၤပဟံၣ်ခီဖျိ ဒုးဒိၣ်ထီၣ်ဖိလံၤသ့ၣ်တဖၣ် လၢတၢ်တဲန့ၣ်တက့ၢ်. ပတဲဒၣ်မ့ၢ်ဒၣ်တၢ်ယိယိဖိ လၢပဟဲခီဖျိဘၣ်စ့ၢ်ကီးန့ၣ်လီၤ. ဒုးဒိၣ်ထီၣ်ဖိလံၤသ့ၣ်တဖၣ် လၢတၢ်တဲန့ၣ်တက့ၢ်. အခီပညီတၢ်ဃဲၤပူဖိ တၢ်ရူးပျးအီၤကစၢ်ယွၤအကလုၢ်ကထါ, တၢ်ဖးပျးအီၤကစၢ်ယွၤအကလုၢ်ကထါ, မ့ၢ်တၢ်တခါလၢပကဘၣ်ဒုးဒိၣ်ထီၣ်ပဖိန့ၣ်လီၤ. ပှၤထူဘီမံၤဟူသၣ်ဖျါ လၢမ့ၢ်ဒၣ် David Beckham အဝဲကွဲးဒၣ်လၢ My World ပူၤန့ၣ်တဲဒၣ်, ယဖိခွါ, ယဖိသ့ၣ်တဖၣ်အံၤ တချုးလၢအမံဒံးဘၣ်ဒီး ယဖးန့ၢ်အီၤတၢ်တဲဝံၤမး, ယတဲန့ၢ်အီၤတၢ်တဲဝံၤမး အဝဲသ့ၣ်နုာ်လီၤဆူလီၢ်မံပူၤန့ၣ်လီၤ. အဃိန့ၣ် တနံၤညါအံၤ လံာ်စီဆှံသိၣ်လိစ့ၢ်ကီးပဝဲသ့ၣ်တဖၣ် ကတိၤဒိခိၣ် 22 အဆၢဖိ 6, လံာ်စီဆှံဒၣ် ဆှၢဖိဒံဖိသၣ်လၢအကျဲအိၣ်ကပိာ်, နမ့ၢ်ကွၢ်ဖုမ့ၢ်စံးကွဲးအီၤမၤတၢ်သိးကပိာ်လဲၤပာ်, ကျဲလဲၤပာ်, ဘၣ်ဆၣ်နမ့ၢ်ကွၢ်လၢခ့ခါလံာ်စီဆှံန့ၣ်တဲလဲၣ်, သိၣ်လိဖိသၣ်တဂၤလၢ ကဘၣ်အိၣ်မူဒ်လဲၣ်တက့ၢ်. ကသ့ၣ်နီၣ်ထီၣ်က့ၤဝဲတၢ်အိၣ်မူဒီတစိၤလၢအဝဲဒၣ်ဘၣ်လဲၤတၢ်န့ၣ်လီၤ. အအံၤမ့ၢ်တၢ်တခါလၢလီၤပလိာ်ဝဲဒၣ်ဒီး တနံၤအံၤပစိၤဆၢကတီၢ်ကိးဂၤဒဲးန့ၣ်လီၤ. အဃိပမ့ၢ်ကွၢ်လၢလံာ်ယဲၢ်မိၤၡ့, မ့ၢ်ကွၢ်လၢလံာ်ယဲၢ်မိၤၡ့ အဆၢဒိၣ် 6 အဆၢဖိ 6 တုၤလၢ 7 န့ၣ် လံာ်စီဆှံသိၣ်လိပဝဲစ့ၢ်ကီးလီၤတံၢ်လီၤဆဲး တဲဝဲဒၣ်ဒ်လဲၣ်. ယဲၢ်မိၤၡ့ အဆၢဒိၣ် 6 အဆၢဖိ 6 တုၤလၢ 7, ဒီးတၢ်ကတိၤတဖၣ်န့ၣ်လၢယမၤလိာ်နၤလၢမုၢ်မဆါတနံၤအံၤ ဘၣ်အိၣ်လၢနသးကံၢ်ပူၤလီၤ. မိၢ်ပၢ်သ့ၣ်တဖၣ်ဧၢ, တၢ်ကတိၤ ကစၢ်ယွၤတၢ်ကတိၤဘၣ်အိၣ်လၢပသးကံၢ်ပူၤ, ဒ်န့ၣ်အသိး တဲဝဲဒၣ်ဒ်လဲၣ်, ဒီးနဘၣ်သိၣ်က့ၤသီက့ၤနဖိနလံၤလၢအီၤ, ဒီးတုၤနဆ့ၣ်နီၤလၢနဟံၣ်ပူၤ, ဒီးတုၤနပိာ်ကျဲ, ဒီးတုၤနမံလီၤ, ဒီးတုၤနဂဲၤဆၢထၢၣ်ဒီး နဘၣ်ကတိၤတၢ်လၢအဂ့ၢ်အကျိၤလီၤ. ပဝဲပသ့ၣ်ညါတၢ်ဂ့ၢ်တခါအံၤ လီၤဆီဒၣ်တၢ် လၢယပာ်သူၣ်ပာ်သးကျါ ဖံတၢ်ကတိၤဖိတခါ လၢအမိၢ်အပၢ်သ့ၣ်တဖၣ် ဒုးနဲၣ်ပှၤကျဲအစးခါဒ်ပနၢ်တပၢၢ်ဘၣ်. တဲဝဲဒၣ်ဒ်လဲၣ်, လၢနပိာ်ကျဲ, ဒီးတုၤနမံလီၤ, ဒီးတုၤနဂဲၤဆၢထၢၣ်, တၢ်ဖိတခါန့ၣ် တနံၤအံၤ ပဝဲသ့ၣ်တဖၣ် ယအဲၣ်ဒိးဒုးသ့ၣ်နီၣ်ထီၣ်က့ၤ ဟံၣ်ဃီလၢပဟဲဒိၣ်ထီၣ်ဘၣ်န့ၣ်လီၤ. တၢ်လၢပဝဲပဒီပုၢ်ဝဲၢ်အဂၤ 10 န့ၣ် တၢ်တခါလၢတုၤလၢအခဲအံၤထံး တၢ်လၢပသ့ၣ်နီၣ်ထီၣ်က့ၤအီၤထီဘိန့ၣ် အမိၢ်အပၢ်တတီၢ်ပှၤနီတဘျီ လီၤလီၤဆီဆီ လၢအမ့ၢ်ဝဲဒၣ်ပမၤကမၣ်တၢ်ဒိၣ်ဒိၣ်မုၢ်မုၢ်ဘၣ်. ဒီးတသိၣ်စ့ၢ်ကီးပှၤဆူၣ်ဆူၣ်နီတဘျီဘၣ်. ဘၣ်ဆၣ်တၢ်လၢအဝဲသ့ၣ်မၤဝဲဒၣ် အ technique အိၣ်တခါ မ့ၢ်အဝဲသ့ၣ်လဲၤဖးဘၣ်လၢလံာ်ဖဲလဲၣ်တဘ့ၣ်ဒ်တဲ ဘၣ်ဆၣ်တုၤခဲအံၤထံးန့ၣ် ပတသးပ့ၤနီၣ်ဘၣ်. ဘၣ်ဆၣ်လၢလံာ်စီဆှံပူၤအီၤအိၣ်ဘၣ်ဒီး တဲဒၣ်မနုၤလဲၣ်, နမံလီၤဒီးနဂဲၤဆၢထၢၣ် ပဒီပုၢ်ဝဲၢ်သ့ၣ်တဖၣ်ကဘၣ်တၢ်ကိးသိၣ်အီၤ ပတထံၣ်ဘၣ်. အါတက့ၢ် တၢ်လၢပဝဲသ့ၣ်အမိၢ်ပၢ်မၤန့ၢ်န့ၢ်ပှၤန့ၣ်မ့ၢ်တၢ်မနုၤလဲၣ်. ဂီၤခီ 4 နၣ်ရံၣ်န့ၣ် အမိၢ်ဒီးအပၢ်န့ၣ်ပၢၢ်လီၤလံ. ပၢၤလီၤလံဒီးအဝဲသ့ၣ်ကတိၤတၢ်ခံဂၤ ဒီမါဝၤခံဂၤ, ကတိၤဝဲန့ၣ် တမ့ၢ်ကတိၤဝဲဒၣ်ကသွံဒံခံဂၤဘၣ်. မ့မ့ၢ်တခီ ပဝဲလၢအိၣ်လၢဟံၣ်ပူၤကိးဂၤဒဲး ပနၢ်ဟူအလီၢ်, အခီပညီန့ၣ် အဝဲသ့ၣ်စးကတိၤတၢ်, တၢ်မနုၤအဂ့ၢ်လဲၣ်န့ၣ် ကတိၤဝဲဒၣ်အဖိသ့ၣ်တဖၣ်အဂ့ၢ်တဂၤတဂၤ, ဒီးယပာ်သူၣ်ပာ်သးအခံမး ယက့ၤဆိကမိၣ်က့ၤ technique တခါန့ၣ် ကြၢးအိၣ်ဝဲဒၣ်လၢတနံၤညါအံၤ ပဝဲဒူၣ်ဖိထၢဖိသ့ၣ်တဖၣ်လီၤ. တမ့ၢ်အဃါတၢ်နီတဘျီ တၢ်လၢပှၤကညီန့ၣ် နမံ, ဝံတဲဂီၤခီန့ၣ် နဖုးသံနီၣ်ထီၣ်အဆၢကတီၢ် ပပှၤကိးလၢ အိပ်ရာထနိုးပြီ မထသေးဘူးအချိန်, အဝဲသ့ၣ်တဖၣ် ပှၤတဲတၢ်နၢ်ဟူဝဲခဲလၢာ်ခဲဆ့ ပှၤမံအိးထီၣ်တၢ်သးအံၤလၢမုၢ်ပသ့ဒ်န့ၣ်အချိန်, ဆၢကတီၢ်ဖဲန့ၣ်န့ၣ် တၢ်လၢပဝဲသ့ၣ်တဖၣ်န့ၣ် ပက့ၤနၢ်ဟူဝဲဒၣ်ပကစၢ်ပဂ့ၢ်န့ၣ်လီၤ. အခဲအံၤမး ပပလၢၢ်က့ၤအီၤ တၢ်တခါအံၤမ့ၢ်ဒၣ် ပမိၢ်ပၢ်သူန့ၢ်ဝဲဒၣ် technique တခါအံၤမးလဲၣ်. တဲဝဲဒၣ် စးထီၣ်လၢယဝဲၢ်ခွါဒိၣ်ကတၢၢ်တဂၤ အဝဲသ့ၣ်စးတဲဝဲလံ. တဲဝဲဒၣ်ယဝဲၢ်ခွါဒိၣ်ကတၢၢ်တဂၤ ကၠီၣ်ဝဲအတကၠီၣ်ဘၣ် လီၢ်ခံဂၤတဂၤ, လီၢ်ခံဂၤတဂၤ သၢဂၤတဂၤ, ဒီးပခိးလီၤ လွံၢ်ဂၤတဂၤ ယဲၢ်ဂၤတဂၤ တုၤလၢ ပလဲၤဘျီန့ၣ် ယသ့ၣ်နီၣ်ဒ်ယတသးပ့ၤနီၣ်နီတဘျီဖဲန့ၣ်အခါ, ပာ်သူၣ်ပာ်သး, အပၢ်တဲဝဲဒၣ်အမိၢ်န့ၣ်, ဒါလဲၣ်ဧၢ, တၢ်ဝဲသ့ၣ်ကိးလီၤသးဒါလဲၣ်ဒါလဲၣ်န့ၣ်, နဖိခွါအဲၣ်လီၤလးန့ၣ် အခဲနုာ်လီၤလၢ teenage လံ. မဲာ်ညါန့ၣ် နမၢအီၤမုာ်မး အခဲမၤသးထုသရူဘီတကျး, နမံနာ်က့နနၢ်ဟူန့ၣ်, နမံနာ်က့န အိ ပှၤတဲယထုသရူဘီတကျး, တလိၣ်ပှၤဃးနၤနီတဘီဘၣ်, ထဲအဝဲသ့ၣ်တဲလီၤသးခံဂၤန့ၣ် automatic န့ၣ် ပှၤသိၣ်နၤဝံၤဘံသး, စးထီၣ်တဂီၤတဂီၤအဝဲသ့ၣ်တဲဝဲဒၣ်ဘျီန့ၣ် ကိးမုၢ်ဂီၤဒဲး နနၢ်ဟူဘၣ် နဂ့ၢ်ဒ်သိးနက့ၤကွၢ်လီၤနသးလၢမၤ, ကိးမုၢ်ဂီၤဒဲးဝံၤဘျီန့ၣ် 5 နၣ်ရံၣ်န့ၣ် အဝဲသ့ၣ်ကိးပလီၤဝဲကိးဂၤဒဲး လၢပကဘူၣ်သကိးဘါသကိးယွၤ, ဒီးယသ့ၣ်ညါအပၢ်န့ၣ် ဂီၤခီသ့ၣ်ညါဒၣ် ပဘါယွၤတၢ်ကၢၣ်ပသးန့ၣ် အဝဲတဲပျးန့ၢ်ပှၤ, ယသ့ၣ်နီၣ်ထီၣ်က့ၤစီၤဒၤဝံးဒီးစီၤကၤလံယါအဂ့ၢ်န့ၣ် ဂဲၤဆၢထၢၣ်သရုပ်ဆောင်ပြပွဲ, အဃိသတးန့ၣ် တနံၤညါအံၤ တၢ်ဂ့ၢ်သ့ၣ်တဖၣ်န့ၣ် မ့ၢ်တၢ်လၢပဟံၣ်ဖိဃီဖိသ့ၣ်တဖၣ်, ယဆိကမိၣ်ပဝဲသ့ၣ်တဖၣ် ပကဲထီၣ်ပၢ်လံ, ဘၣ်ဆၣ်တၢ်ဂ့ၢ်တခါန့ၣ် တုၤခဲအံၤပထံၣ်မှံအီၤလီၤ. မုၢ်နၤခီတၢ်ခံး ပတထံၣ်တၢ်နီတမံၤ ဘၣ်ဆၣ်ပထံၣ်မှံက့ၤအီၤ, ပနၢ်ဟူမှံက့ၤအီၤန့ၣ်လီၤ. အဃိသတး အံၣ်စရ့လးစ့ၢ်ကီးသိၣ်လိဝဲဒၣ်အဖိဒ်န့ၣ်န့ၣ်လီၤ. တဲဝဲဒၣ်တၢ်မနုၤလဲၣ်, နဆၢထၢၣ် နဆ့ၣ်နီၤ နမံနီၤ နဂဲၤဆၢထၢၣ်သိၣ်အီၤ, တလိၣ်နသိၣ်ဃီၣ်ဘၣ်, တတဲသိၣ်ဃီၣ်ဘၣ်, သိၣ်အီၤ, နသိၣ်လိအီၤကဖီလီၤစ့ၢ်ကီးသ့ဝဲဒၣ်န့ၣ်လီၤ. ဖဲပလဲၤလၢအမဲရကၤ ပဒီကဘီယူၤအခါန့ၣ် ပဒီသကိးလွံၢ်ဂၤ ဒီးသရၣ်မုၣ်ပာ်ဝဲဒၣ်တဂၤ အဝဲစးထံၣ်အီၤလၢ Taiwan, Taiwan ဖဲန့ၣ် ဘျီထီၣ်ဝဲဒၣ်ကဘီယူၤန့ၣ် ပ transit ဖဲန့ၣ် အဝဲဒၣ်ထံၣ်ဝဲဒၣ်သရၣ်သးမုၣ်ဖဲန့ၣ်အခါ ပှၤ Four Gospel န့ၣ် ပှၤထီၣ်ဖီၣ်လီၤသရၣ်သးမုၣ်ဒီးသရၣ်အံစဲးဝါလီၤ. တဲသရၣ်သးမုၣ် နဖိအိၣ်လံဧါ. တဲဝဲဒၣ်သရၣ်သးမုၣ်တဲ မ့ၢ်ယဖိအိၣ်လံ. နဖိအိၣ်ပှဲၤလါလံလဲၣ်. ဖဲန့ၣ်အခါသရၣ်သးမုၣ်န့ၣ် အဖိပှဲၤဒီး 1 နံၣ်လံ. တဲဒၣ်နသိၣ်လိနဖိလၢလံာ်စီဆှံန့ၣ် ပှဲၤဆၢလံလဲၣ်. ဖဲန့ၣ်သရၣ်သးမုၣ်တဲ သရၣ်မုၣ်ဒီး အိၣ်ဒီး 1 နံၣ်ဒ်လီၤန့ၣ် နတၢ်မၤမနုၤပှဲၤ အန့ၣ်န့ၣ် နစးသိၣ်လိအီၤန့ၣ်လံ. တၢ်လၢယဖးဘၣ်ဝဲဒၣ် ပှၤမံဝဲဒၣ် Doctor Mian တဲဒၣ်ဖိလၢအိၣ်ဖျဲၣ်လၢအိၣ်လၢမိၢ်ဒၢလီၢ်ပူၤလံၤလံၤဒီးအိၣ် 6 နံၣ်န့ၣ် အဝဲမၤန့ၢ်တၢ်လၢမိၢ်ပၢ်အိၣ် 85 မျးကယၤလံ. ဟါ, မ့ၢ်စံဒ်န့ၣ် မနုၤလံနီၤ. တဲဝဲဒၣ် နသိၣ်လိအီၤန့ၢ်လံ, ခီဖျိလၢတၢ်ဟူးတၢ်ဂဲၤ ခီဖျိလၢတၢ်စံးတၢ်ကတိၤန့ၣ် နသိၣ်လိအီၤန့ၢ်လံ. တဲဝဲဒၣ် သးဖိန့ၣ် စးထီၣ်လၢသးဒၢတဂၤန့ၣ် အပၢ်န့ၣ် ဟဲပာ်လီၤန့ၢ်အီၤလံာ်စီဆှံလၢဖၢဖီခိၣ်. အဃိသတးပှၤလၢအဒၢသ့ၣ်တဖၣ် ပဘါထုကဖၣ်လၢသုဂီၢ် ပသိၣ်လိသုဒီးနၢ်ဟူစ့ၢ်ကီးတက့ၢ်. ခဲတစဲးခံဒံးဘၣ် ဟဲပာ်လီၤလံာ်စီဆှံလၢအဝဲအဒၢအဖီခိၣ်လၢအဖိကနၣ်ဝဲဒၣ် အဖိဖီခိၣ်န့ၣ် အဝဲဒၣ်ဖးန့ၢ်ဝဲဒၣ်လံာ်စီဆှံ တၢ်လၢပှၤတဂၤန့ၣ်ဒၢဝဲဒၣ် 9 လါ နမ့ၢ်ဖးန့ၢ်အဂီၤခီသၢဆၢ, ဟါခီခံဆၢ, ဂီၤခီသၢဆၢ ဟါခီခံဆၢ, ဖိတဂၤအံၤတချုးအိၣ်ဖျဲၣ်လံာ်စီဆှံကဝါဝဲဒၣ်တဂီၤန့ၣ်လီၤ. သးဖိန့ၣ် အဝဲဒၣ်အိၣ်ဖျဲၣ်န့ၣ် အပၢ်ဖးန့ၢ်အလံာ်စီဆှံကတၢၢ်တဂီၤ, ဒီးလီၤကမၢကမၣ်တခါ သးဖိအံၤန့ၣ် မ့ၢ်ပှၤလၢအလီၤဆီဝဲဒၣ်တခါ, နမ့ၢ်လဲၤစ့ၢ်ကီးလၢ library, နမ့ၢ်လဲၤစ့ၢ်ကီးလၢတၢ်ဘါကၠီ အဝဲဒၣ် အဆိကတၢၢ်တၢ်လၢအလဲၤန့ၣ် လဲၤဝဲဒၣ်လၢပှၤပာ်လံာ်စီဆှံအလီၢ်, အါတက့ၢ် library န့ၣ် ပှၤပာ်ဝဲဒၣ်နီၢ်သးလံာ်သးသး, ဗဟုသုတသးသး, အဝဲလဲၤလၢလံာ်စီဆှံလီၢ်ဒီး ဖးလံာ်စီဆှံဝံၤမးဃုဖးလံာ်ဂၤ, ဖဲအသးအိၣ် 5 နံၣ်န့ၣ် ဖးလံာ်စီဆှံကတၢၢ်တဂီၤလံ. ယကနၣ်မ့ၢ် ယသးတၢ်ကသိၣ်ဃီၣ်ပသ့ၣ်သး ယဲယအိၣ် 25 နံၣ်မး, 21 နံၣ်မး ယဖးလံာ်စီဆှံစးကတၢၢ်တဂီၤ, အန့ၣ်မ့ၢ်လၢယထီၣ်လံာ်စီဆှံကၠိ ပှၤဖးမံတဖျိန့ၣ်, အန့ၣ် ကၠိခိၣ်ကစံၣ်ညီၣ်ပှၤအဃိသတး ပဝဲပပျံၤအဃိ ပဖးစးထီၣ်ဖဲန့ၣ်မး ပဖးလံာ်စီဆှံ 20 ပထးထီၣ်လံာ်စီဆှံကၠိမး ဖးလံာ်စီဆှံ အခံဖိသၣ်အိၣ် 5 နံၣ် အဝဲဒၣ်ဖးလံာ်စီဆှံကတၢၢ်တကီၢ် တဲဝဲဒၣ် မ့ၢ်ပြၢလံာ်စီဆှံန့ၣ်ထဲ ပထမးလီၤ. အိ တၢ်ကမ့ၢ်စဲဃဲး တၢ်ဖိသၣ်လၢနဆီလီၤအီၤန့ၣ် မ့ၢ်ကပံာ်ပှဲၤဖိတလိၣ်လီၤ. အဝဲဒၣ်မ့ၢ်ပှၤတဂၤ လၢနသိၣ်အီၤ ဒီးဒိၣ်ထီၣ်ဝဲဒၣ်ဒုး မ့ၢ်ပှၤလၢအလဲၤတၢ်ဒ်ကစၢ်အကလုၢ်ကထါတဲဝဲဒၣ်န့ၣ်လီၤ. မနၤက့ၤယဖးကွၢ်လၢ Time Magazine ပူၤ တဲဝဲဒၣ်အမဲရကၤ ယဆိကမိၣ်တမ့ၢ်တဲဒၣ်ပှၤကညီအမဲရကၤဘၣ်လဲၣ်, တဲဝဲဒၣ်ပှၤအမဲရကၤ citizen လၢမ့ၢ်ဝဲဒၣ်ပှၤကလီၤဝါသ့ၣ်တဖၣ် တဲဒၣ်တနွံလၢအအိၣ်ဝဲဒၣ် 168 နၣ်ရံၣ်န့ၣ် ဟ့ၣ်ဝဲဒၣ်အဖိသ့ၣ်တဖၣ်တၢ်ဆၢကတီၢ်န့ၣ်ဒၣ် 22 နၣ်ရံၣ်လီၤ. ဆိုတော့ မ့ၢ်စဲဃဲး ပှၤလၢအလဲၤအိၣ်လၢထံအကီၢ်သ့ၣ်ညါကိးဂၤဒဲးလီၤ ကဘၣ်ဖံးတၢ်မၤတၢ် ကဘၣ်လူၤတၢ်ဆၢကတီၢ်န့ၣ် အဃိသတးန့ၣ် တနံၤညါအံၤ ပဝဲသ့ၣ်တဖၣ် ပဖိလံၤသ့ၣ်တဖၣ် ကနၢ်ဟူတၢ်တဲလၢပတဲန့ၢ်န့ၢ်သးသး မ့ၢ်ပဝဲသ့ၣ်တဖၣ် ပဟ့ၣ်တၢ်ဆၢကတီၢ်လၢအီၤချုးကစီဒီဧါ. သရၣ်ဖးဒိၣ် professor လၢအမ့ၢ်ဝဲဒၣ် Howard Hendricks အဝဲဒၣ်သိၣ်လိတၢ်လၢ Dallas Theological Seminary လၢအမ့ၢ်ဒၣ် professor ဖးဒိၣ်တဂၤအံၤန့ၣ် အဝဲန့ၣ်တနံၤန့ၣ် လံာ်ကွဲမုာ်ဖးဒိၣ်တခါ ဟဲလၢကဘၣ်လဲၤသိၣ်လိတၢ်လၢ ပှၤမၤတၢ်သးခုကစီၣ် conference ဖးဒိၣ် အဝဲဒၣ်ညိဝဲဒၣ် တဲဒၣ်ယတလဲၤဘၣ်. ဘၣ်မနုၤလဲၣ် တနံၤညါအံၤ ယအၢၣ်လီၤဃာ်ယဖိယလံၤသ့ၣ်တဖၣ် လၢကလဲၤဟးလၢဖီကရၢ လၢပကလဲၤအိၣ်သကိး အိၣ်မုာ်အိၣ်ခုၣ် လဲၤဟးကသုၣ်ကသီန့ၣ်လီၤ. ဖဲန့ၣ်အဝဲဒၣ်တဲက့ၤဒၣ်ပှၤလၢအကွဲမုာ်အီၤသ့ၣ်တဖၣ်တဲလဲၣ်, လၢယလီၢ်န့ၣ် ပှၤဖျဲးန့ၢ်ယၤသ့ၣ်တဖၣ်အိၣ်ဝဲဒၣ်အပီ, ဒီးဒ်သုလိၣ်ဘၣ်ယၤအသိးစ့ၢ်ကီးန့ၣ် ယဟံၣ်ဖိဃီဖိလိၣ်ဘၣ်ယၤတနံၤညါအံၤ, လၢယလီၢ်န့ၣ် ပှၤအဂၤနုာ်လီၤသိၣ်လိဝဲဒၣ်သ့ပီ, ဘၣ်ဆၣ်လၢယဟံၣ်ဖိဃီဖိအဂီၢ် မတၤမးအစးထိ ဟဲနုာ်ဝဲဒၣ်တသ့ဘၣ်န့ၣ်လီၤ. တနံၤညါအံၤ တဘၣ်နာ်နဖိဒီးအိမ်ဖော်တဂ့ၤ. ပှၤတနီၤနီၤသ့အါဝဲဒၣ်အဖိဒီးအိမ်ဖော်လီၤ. ယသကိးမုၣ်တဂၤအုၣ်အသး တဲဝဲဒၣ်ကသံၣ်သရၣ်မုၣ်ဒီမါဝၤခံဂၤ, ကသံၣ်သရၣ်ဒီမါဝၤခံဂၤ မၤတၢ်ဆူၣ်မၤဆူၣ် အဝ့ၢ်ငွေလၢဂ့ၤမးဂ့ၤ တၢ်မၤအါမးအါ, ဒီးအဝဲသ့ၣ်န့ၣ် အါတ့ၢ်ဝဲဒၣ်အဖိလၢအိမ်ဖော် အဃိသတးန့ၣ် ဘၣ်ဃးဒီးအိမ်ဖော်န့ၣ် ဖိသၣ်တဂၤ ကွၢ်ဝဲဒၣ်အမိၢ်မဲာ်, တဲဝဲဒၣ်အမိၢ် ယၤဒီးတၢ်ထူးတၢ်တီၤန့ၣ် နအဲၣ်ဖဲလဲၣ်တခါလဲၣ်. ဖဲန့ၣ်အမိၢ်တဲ ဖိခွါဧၢ, နဲနမ့ၢ်ယဖိမး ယအဲၣ်ဒၣ်နၤ, ယအဲၣ်နၤအါန့ၢ်ဒ်ယအဲၣ်တၢ်ထူးတၢ်တီၤန့ၣ်လီၤ. မ့ၢ်စံးဒ်န့ၣ်အမိၢ်, နပာ်တ့ၢ်ပူၤနတၢ်ထူးတၢ်တီၤဒီးအိမ်ဖော်ဧါ. ဖိခွါ ပပာ်တ့ၢ်ကဖျဲးဧါ, အိမ်ဖော်, နလဲၤပာ်တ့ၢ်တၢ်ထူးတၢ်တီၤကဖျဲးဧါ. မ့ၢ်စံးန့ၣ် နတဲနအဲၣ်ယၤဘၣ်မနုၤအဃိနပာ်တ့ၢ်ယၤဒီးအိမ်ဖော်လဲၣ်. အခီပညီန့ၣ် နတဲနအဲၣ်ယၤဘၣ်ဆၣ် တကယ့်တကယ် တၢ်ထူးတၢ်တီၤ နပာ်တ့ၢ်ဒီးအိမ်ဖော် နတပာ်တ့ၢ်ဘၣ်. မ့မ့ၢ်ယၤနပာ်တ့ၢ်လီၤယၤဒီးအိမ်ဖော်ထီဘိထီဘိန့ၣ် ယဲယၤစ့ၢ်ကီး ယဆၢအိၣ်ဒီးနၤန့ၣ်လီၤ. အဃိသတးတဲကသံၣ်သရၣ်ဒီမါဝၤခံဂၤန့ၣ် အဝဲသ့ၣ်အးဃာ်ဝဲဒၣ်အဟံၣ်ဒီးပှၤကွၢ်န့ၢ်အီၤဖိသၣ်လီၤမး. တမ့ၢ်လၢပပာ်ဒံးပာ်ကမၣ်, တမ့ၢ်ပှၤကိးဂၤဒဲး ပှၤလၢအဲၣ်ဖိသၣ်ဝဲဒၣ်အါမးန့ၣ် ဘၣ်ဆၣ် တဲဝဲဒၣ် အဝဲသ့ၣ်လဲၤထီၣ်တၢ်မၤ 8 နၣ်ရံၣ် အဖိအလံၤန့ၣ် အိမ်ဖော်ကွၢ်န့ၢ်အီၤလီၤ. တနံၤန့ၣ် တဲဝဲဒၣ် မါတဂၤန့ၣ် အဝဲဒၣ်ဟဲက့ၤဝဲဒၣ်လၢစုဟံၣ် ခီဖျိလၢအလံာ်လဲၢ်လၢအရ့ဒိၣ်အိၣ်တီၢ်, ဒီးအဝဲဒၣ်ဟဲက့ၤထဲနၢ်ဟူဟံၣ်န့ၣ်ဘှ့ၣ် ဟံၣ်န့ၣ်ဘှ့ၣ်ဘျီန့ၣ် တၢ်လၢဖိသၣ် 8 လါလီၤန့ၣ် အဝဲသ့ၣ်ဟးဆူၣ်တၢ်ခဲလၢာ် ဒ်သိးယဖိမုၣ်စိၤနီၢ်စီၤရက့ ဆူၣ်တၢ်ခဲလၢာ်လီၤ. ကယဲၢ်မ့ၢ်တၢ်န့ၣ် အဝဲသ့ၣ်ဘၣ် touch ဝဲလၢအထးခိၣ်မး. အဃိသတးန့ၣ် တဲဒၣ်အိမ်ဖော်တဂၤ ဘၣ်ဖဲဖးဝဲဒၣ် သတင်းစာ ဒီးကမ့ၢ်ဝဲဒၣ်ဖး သတင်းစာ အရ့ဒိၣ်အရေးကြီး ဒီးဖးဝဲဒၣ် စိတ်ဝင်စားစရာ ဖိသၣ်ဟးလူၤစွါဝဲဒၣ်, လူၤစွါဝဲဒၣ်ဘျီန့ၣ် အဟဲဖဲကသၣ်ဝံၤလံသၢ, ဒ်န့ၣ်အဆၢကတီၢ်ဘျီန့ၣ် အဝဲဒၣ် ဖိသၣ်န့ၣ်လဲၤဆူၣ်ဝဲဒၣ် ပှၤတဂၤအံၤအခီၣ်မး. လဲၤဆူၣ်ဝဲဒၣ်ပှၤတဂၤအံၤအခီၣ်ဒီး ပှၤတဂၤအံၤတထံၣ်ဝံၤအခီၣ်ဘၣ်, တထံၣ်ဝဲဒၣ်အခီၣ်ဘၣ်. မ့မ့ၢ်တခီပာ်န့ၢ်ဝဲဒၣ်ဒီး ဖိသၣ်န့ၣ်ဆူၣ်ဝဲဒၣ်အခီၣ် ဖဲန့ၣ်အမိၢ်န့ၣ် ဟဲက့ၤမ့ၢ်အဲၣ်ဒိးကွၢ်ဝဲဒၣ် မ့ၢ်အိမ်ဖော်တဂၤကွၢ်ယဖိဒ်လဲၣ်. လဲၤထံၣ်ဘၣ်ဝဲဒၣ် တၢ်ထံၣ်တခါန့ၣ် ဖဲန့ၣ်အဝဲဒၣ်ဟးထီၣ်တၢ်မၤ, ဒီးအဝဲဒၣ်ဟ့ၣ်က့ၤတၢ်ဆၢကတီၢ်လၢအဖိန့ၣ်လီၤ. သမ္မတ Lee Kuan Yew, သမ္မတ Lee Kuan Yew လၢအမ့ၢ်ဒၣ်စင်ကာပူအသမ္မတန့ၣ် အဝဲဒၣ်ဖဲအကဲထီၣ်ဝဲဒၣ် president, ဖဲအကဲဝဲဒၣ် president လၢ 1959 1990 ဆၢကတီၢ်န့ၣ် ပကထံၣ်ဘၣ်ဝဲဒၣ်လၢ အဝဲဒၣ်ပှၤသးပာ်လၢ Astana အဟံၣ် အိၣ်ဒီးပှၤအံးထွဲကွၢ်ထွဲတၢ်ဂ့ၤဂ့ၤကလဲာ်အါမးအဆၢကတီၢ်န့ၣ် အဝဲဒၣ်ဂ့ၢ်လိာ်ဝဲဒၣ် တဲဝဲဒၣ်ဒ်လဲၣ်, ယတအဲၣ်ဒိးလၢယဖိယလံၤသ့ၣ်တဖၣ် ကဂဲၤဆၢထၢၣ်လၢ ပှၤမၤတၢ်အပျဲၢ်အဘီၣ်သ့ၣ်တဖၣ် ဒီးပှၤမၤန့ၢ်အီၤတၢ်ခဲလၢာ်ဘၣ်. ဘၣ်ယသးစ့ၢ်ကီးလၢအဝဲသ့ၣ်တဖၣ်ကသ့ဟံးန့ၢ်မူဒါ ဒီးကသ့နၢ်ပၢၢ်စ့ၢ်ကီးဝဲဒၣ်, ဒီးယနီၢ်ကစၢ်ဒၣ်ယဆၢကဲထီၣ်ဒၣ်ပၢ်လၢအဝဲသ့ၣ်အဂီၢ်လၢကသန့ၤသးန့ၣ်လီၤ. အဃိသတးန့ၣ် တနံၤညါအံၤ ပဝဲလၢပမ့ၢ်ဟံၣ်ဒူၣ်ဃီထၢသ့ၣ်တဖၣ်, တနံၤအံၤပဖိပလံၤသ့ၣ်တဖၣ်အဂီၢ်န့ၣ် အခီပညီတၢ်လၢပအဲၣ်ဒိးတဲ ဒုးဒိၣ်ထီၣ်ဖိလံၤသ့ၣ်တဖၣ်လၢတၢ်တဲန့ၣ် ဟ့ၣ်အီၤတၢ်ဆၢကတီၢ်လၢနကဃဲၤန့ၢ်အီၤတၢ်တဲ, ဟ့ၣ်အီၤတၢ်ဆၢကတီၢ်လၢနကသိၣ်လိအီၤလံာ်စီဆှံ, ဟ့ၣ်အီၤတၢ်ဆၢကတီၢ်လၢနကရ့လိာ်မုာ်လိာ်နသးန့ၣ်တက့ၢ်. ပမ့ၢ်ကွၢ်ဖဲ 1 ၡမူၤအ့လး 3:13 န့ၣ် ဝံအ့လံအဖိသ့ၣ်တဖၣ် အဝဲဒၣ်နၢ်ဟူဝဲအတၢ်အဂ့ၢ်တကျိၤတမုာ်ဘၣ်, ဘၣ်ဆၣ်တဲတသိၣ်နၢၤအဖိဘၣ်, တသိၣ်နၢၤအဖိဘၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပကဒုးဒိၣ်ထီၣ် ပကမၤဃံမၤလၤပဟံၣ် ခီဖျိလၢပဒုးဒိၣ်ဘၣ်ပဖိလၢတၢ်တဲ လၢပဟ့ၣ်အီၤတၢ်အဒိအတဲာ်သ့ၣ်တဖၣ်လၢပနီၢ်ကစၢ်ဒၣ်ဝဲ သုတမ့ၢ်ပှၤအဂၤတဂ့ၤန့ၣ်တက့ၢ်. အလဲၣ်မိၢ်ပၢ်န့ၣ်အစးထိတအိၣ်ဘၣ်န့ၣ်လီၤ. ခံခါတခါ ပကမၤဃံမၤလၤပဟံၣ် ခီဖျိလၢ အီၣ်သကိးဟံၣ်ဖိဃီဖိအတၢ်အီၣ်ဒ်သိး, တၢ်တခါအံၤပတဲလီၤ, ဘၣ်ဆၣ်တမ့ၢ်တၢ်လၢအကီဘၣ်, ခဲအံၤဟံၣ်ဖိဃီဖိလၢအီၣ်သကိးမ့ၢ်ဒ်သိးအိၣ်ဒံးဧါ. ဘၣ်ဆၣ်လၢမိၢ်ပၢ်လၢပျၢၤသ့ၣ်တဖၣ်န့ၣ် ထါစံးပတြၢၤ 133 န့ၣ် အဝဲသ့ၣ်ဟံးဃာ်ဝဲအသံလီၤ. အီၣ်သကိးမ့ၢ်လၢသဘံၣ်ပူၤ ခ့ဖိသၣ်သ့ၣ်တဖၣ်သဘံၣ်ဒီး မ့ၢ်သ့ၣ်ညါဝဲကစီဒီဧါ. ခီဖျိလၢပအီၣ်သကိးမ့ၢ်ဒ်သိးသိး, ပအီၣ်သကိးမ့ၢ်ဒ်သိးသိးန့ၣ် အခဲအံၤဖိသၣ်သ့ၣ်တဖၣ် နသုကွၢ်မ့ၢ်ခိၣ်ထံခိၣ် နသ့ၣ်ညါကစီဒီဧါ, တသ့ၣ်ညါနီတဂၤ. ကဘၣ်ဘျၢၣ်န့ၢ်ပှၤသးပှၢ်တၢ်လၢတသ့ၣ်ညါ, ကဘၣ်ပာ်န့ၢ်ဝဲဒၣ်မ့ၢ်ခိၣ်ထံခိၣ်လၢသးပှၢ်ဂီၢ်လၢတသ့ၣ်ညါ, မုၢ်ကျဲးစၢးဘျၢၣ်ဒၣ်ထဲအဝဲသ့ၣ်အခွးအပူၤလီၤ. အဃိသတးန့ၣ် တုၤနအီၣ်သကိးတၢ်ဒ်သိးသိးန့ၣ် အဝဲသ့ၣ်တဖၣ်မၤလိန့ၢ်တၢ်အီၤ ပှၤသးပှၢ် ပမိၢ်ပပၢ်သ့ၣ်တဖၣ်အံၤ, ဒီးပဝဲသ့ၣ်တဖၣ်အံၤ ပကဘၣ်သ့ပာ်ကဲ အဝဲသ့ၣ်တဖၣ်, ဒီးတကးဒံးဘၣ် တၢ်အီၣ်သကိးအီသကိး ဒ်သိးသိးန့ၣ် ပာ်ဖျါစ့ၢ်ကီးဒၣ်တၢ်ဃူတၢ်ဖိးအပနီၣ်တခါ, ပကထံၣ်ဘၣ်ဒၣ်စီၤယိၤဘးန့ၣ် အဖိအိၣ်ဂၤ 10 စ့ၢ်, အဝဲသိၣ်လိဝဲဒၣ်အဖိန့ၣ် ကကနးနး, ပကထံၣ်ဘၣ်ဖဲယိၤဘးအခိၣ် 1 အဆၢဖိ 13 န့ၣ် အဖိမုၣ်ဖိခွါသ့ၣ်တဖၣ်အီၣ်သကိးတၢ်ဒ်သိးသိး ဆိုတော့ တနံၤညါအံၤန့ၣ် ပဝဲသ့ၣ်တဖၣ် ပဟံၣ်ပူၤဃီပူၤတနံၤညါအံၤန့ၣ် တၢ်အမုာ်ကအိၣ်သူၣ်လီၤအသးအဂီၢ် တၢ်တခါအံၤပလဲၤကပာ်အီၤတသ့ဘၣ်. နဲနကြိုက်တစ်မျိုး ယဲကြိုက်တစ်မျိုး ဘၣ်ဆၣ်တနံၤညါအံၤ တၢ်အီၣ်ဒ်သိးသိး အဃိတလါညါအံၤ ဘၣ်သ့ၣ်သ့ၣ်ဟံၣ်ဖိဃီဖိကစ့ညံးယၤလီၤ. ဝဲပဟံၣ်န့ၣ် ပအီၣ်သကိးမ့ၢ်ဒ်သိးသိးသ့တခါ တမ့ၢ်ကီး မ့ၢ်ခွဲးကွၢ် တၢ်မၤတလိၣ်ကသူန့ၣ် လဲၤပှ့ၤဒီးလီၤပဲဘါဖိတခါ, တလါညါဒီတလးဒ်ယဆိၣ်ပှၤ ပဂီၤခီတၢ်အီၣ်ဒ်ပစခါသ့လၢမ့ၢ်ကီး အဂ့ၢ်ဒ်လဲၣ်, မတၤမးတည့မ့ၢ်, မ့မ့ၢ်တၢ်အဂၤန့ၣ် တအီၣ်တၢ်ဟီအိၣ်တအီၣ်တၢ်ဟဲအိၣ်ဘၣ်ဆၣ် တမ့ၢ်ကီးဒ်ရှဲ, ဆိုတော့ ယဆိကမိၣ် တလါညါအံၤဒ်ကမ့ၢ်ဒၣ်တမ့ၢ်ကီးအလါလၢဂီၤခီဘၣ်ဟးကီဒ်ကွၢ်တၢ်မၤသး တၢ်ကဲမးတဒ်သိးန့ၣ်, ဆိုတော့ တနံၤညါအံၤန့ၣ် ယဆိကမိၣ် ပဝဲသ့ၣ်တဖၣ်ဒ်သိး ပအီၣ်ဝဲဒၣ် တၢ်အီၣ်ဒ်သိးသိးကသ့ကန့ၢ်အဂီၢ်စ့ၢ်ကီး တနံၤညါအံၤဘၣ်သုးကျဲၤန့ၢ်တၢ်တခါခါ, တနီၤနီၤဒ်လဲၤသးလၢ part အီၣ်သကိးဟံၣ်ဖိဃီဖိတၢ်အီၣ်ဂ့ၤဒိၣ်မးန့ၣ်လီၤ. န့ၢ်နဖိနလံၤတၢ်ဆၢကတီၢ်မ့ၢ်န့ၢ် လၢတၢ်အီၣ်သကိးအီသကိးန့ၣ် မ့ၢ်တၢ်ဆိၣ်ဂ့ၤတခါ လၢဟံၣ်ဒူၣ်ဃီထၢအဂီၢ်န့ၣ်လီၤ. အဃိသတး မ့ၢ်ဒၣ်တၢ်ဃံတၢ်လၤတခါလၢပဘၣ်မၤဃံမၤလၤက့ၤပဟံၣ်ဖိဃီဖိသ့ၣ်တဖၣ် လၢတၢ်အီၣ်သကိးမ့ၢ်ဒ်သိးသိး လၢသဘံၣ်တဘ့ၣ်အပူၤ, လၢသဘံၣ်ဒ်မ့ၢ်တအိၣ်လၢၤဘၣ်ဆၣ် လၢစီၢ်နီၤခိၣ်တဖျၢၣ်ဃီအပူၤ, လၢတၢ်ရ့လိာ်မုာ်လိာ်သး လၢတၢ်မၤဃံမၤလၤက့ၤပဒူၣ်ဖိထၢဖိန့ၣ်တက့ၢ်. တၢ်ဂ့ၢ်သၢခါတခါ မ့ၢ်ဝဲဒၣ် သ့နီၣ်ဟ့ၣ်မူဒါလၢဟံၣ်ဖိဃီဖိသ့ၣ်တဖၣ်လီၤ. သ့နီၣ်ဟ့ၣ်မူဒါလၢဟံၣ်ဖိဃီဖိသ့ၣ်တဖၣ်လီၤ. ပမ့ၢ်ကွၢ်ဝဲဒၣ်တနံၤညါအံၤ ပဖိပလံၤသ့ၣ်တဖၣ်န့ၣ် မၤတၢ်မနုၤမးတဘၣ်လၢဆိအရှဲလီၤ. မၤတၢ်မနုၤမးတဘၣ်လၢဆိ တနီၤနီၤန့ၣ် အန့ၣ် ယသ့ၣ်နီၣ်လၢယလဲၤလၢအမဲရကၤအခါန့ၣ် ဒ့မုၣ်ဖိတဂၤန့ၣ် ယသရၣ်ဝဲဟဲအိၣ်သကိးယၤ, အဝဲအိၣ်အိၣ်ဖးယံာ်ကံ အအိၣ်ဒီးယအိၣ် ယမ့ၢ်လဲၤယဘၣ်လဲၤဒီးကဘီ 2 နၣ်ရံၣ်, ယတဲယမ့ၢ်လဲၤအိၣ်သကိးနၤန့ၣ် နဖီဒီးယၤတၢ်မနုၤ တဲသရၣ်ဝဲ ယကၠီၣ်ဒီးနၤဘၣ်လီၤဆီဒံၣ်တခါလီၤ. ဆီဒံၣ်ဒီးမၤန့ၢ်ဂၤ ကဘၣ်လီၤယိယိဖိလီၤ. ဆိုတော့န့ၣ် တနံၤညါအံၤန့ၣ် လီၤဆီဒၣ်တၢ် ဖိသ့ၣ်တဖၣ်, ဖိသ့ၣ်တဖၣ် ပကသ့ၣ်ညါဘၣ်လၢ ဟံၣ်ဃီပူၤန့ၣ် မူဒါပူၤန့ၣ် အိၣ်ဝဲဒၣ်ဂၤမံၤဂၤမံၤ ဒ်သိးပဝဲပဒီပုၢ်ဝဲၢ်န့ၣ် တမျိုး ခံနံၣ်တဂၤ ခံနံၣ်တဂၤအဃိန့ၣ် ဒ်သိးပဝဲစိၤ ပမ့ၢ်ဖျိထီၣ်အတီၤ 10 စိၤ automatic ပဘၣ်ကဲစဖိၣ်မူခံနံၣ်, ဘၣ်မနုၤလဲၣ်စိၤ ပပုၢ်လၢလီၢ်ခံတဂၤ ကဖျိထီၣ်အတီၤ 10 အီၤ ဘၣ်ခီခံနံၣ်န့ၣ်, ယဲအတီၤ 10 ဝံၤ ယဘၣ်ဖီမ့ၤခံနံၣ် ဒီးယပုၢ်လၢလီၢ်ခံတဂၤ ယပုၢ်ဆၣ်ဂ့ၤတုၤန့ၣ် အဝဲဒၣ်ထီၣ်ဖီမ့ၤခံနံၣ် လၢလီၢ်ခံတဂၤဟဲခံနံၣ်ဖျိ ခံနံၣ်ဖျိဆိုတော့ ပ ဝဲသ့ၣ်တဖၣ် automatic ပဖီဒၣ်မ့ၢ်တဘဲဘၣ်ဆၣ် မ့ၢ်ပကစၢ်ပဂီၢ်ဖိဒီး ပဖီသ့. အဃိတနံၤညါအံၤ ခီဖျိလၢပဝဲသ့ၣ်တဖၣ် အန့ၣ် ပမူဒါဖိလၢဟံၣ်ဖိဃီဖိပူၤ မိၢ်ပၢ်အမူဒါ, ဖိလံၤအမူဒါ, အဃိသတးဖဲယကွဲး thesis အခါန့ၣ် ယကွဲးဒၣ်တၢ်သးဝံၣ်ဖိထံၣ် မိၢ်ပၢ်ဒီးဖိလံၤမူဒါ, မိၢ်ပၢ်န့ၣ်ကဘၣ်ပလီၢ်သးတနံၤတနံၤအခီၣ်တၢ်ထွဲ, အိၣ်ဖျါဃံလၤ, ကဲဒိဂ့ၤစ့ၢ်ဧါ. မ့မ့ၢ်မိၢ်န့ၣ်ကဘၣ်ပလီၢ်သး မ့ၢ်ယဟံၣ်ဖိဃီဖိသ့ၣ်တဖၣ် ယသိၣ်လိအီၤ, ဒီးမ့ၢ်စ့ၢ်ကီးတၢ်လၢဘၣ်ကစၢ်ယွၤသး, ဖိလံၤသ့ၣ်တဖၣ် မ့ၢ်ယအိၣ်မူလၢမိၢ်ပၢ်သးခုဘၣ်ကစီဒီဧါ. အဃိသတးန့ၣ် တၢ်သးဝံၣ်တံၢ်န့ၣ် ခဲကတၢ်ဘါမံဝံၤခဲကဒီး ပအိးထီၣ်ကနၣ် ကနၣ်သကိးသၢ, ယဲယၤကစၢ်အဘျုးအဖှိၣ် လၢယထီၣ်လံာ်စီဆှံကၠိခါန့ၣ် တမ့ၢ်လၢယဖျဲးဘၣ်, ဘၣ်ဆၣ် ယကွဲးဒၣ် Christian Home, Christian Home Week န့ၣ် ယကွဲးဘၣ်ဒၣ် cantata လၢအမ့ၢ်ဒၣ် အန့ၣ် ပျဲကစၢ်ခရံာ်မ့ၢ်ပဟံၣ်ခိၣ်မး, ပစံးဘျုးဘၣ်စ့ၢ်ကီး မိၢ်ပၢ်ဒိၣ်ကတၢၢ်ဒ် supervisor မိၢ်သရၣ်ဖဲပလဲ ယစံးဘျုးအီၤထီဘိလီၤ. လၢအဝဲအဃိပကွဲးဒၣ်တၢ်သးဝံၣ် အဆိပျ့ၤဒီးဖးဒိၣ် ဘၣ်ဆၣ်တနံၤညါအံၤ အဆိပျ့ၤလၢလံာ်သးဝံၣ်ပူၤတဝံၤဒံးဘၣ်, အဆိကဘၣ်ပျ့ၤစ့ၢ်ကီးဝဲဒၣ်လၢ ပဟံၣ်ဖိဃီဖိပူၤ ပှၤမူထွဲစ့ၢ်ကီးဝဲဒၣ်န့ၣ်လီၤ. အဃိန့ၣ် နီၤဖးလိာ်သကိးပသးမူဒါတဂၤတဂၤ ဖိသ့ၣ်တဖၣ် မ့ၢ်သ့ဟံးဝဲဒၣ်မူဒါလၢဟံၣ်ပူၤအဒိၣ်မးတၢ်အစှၤကတၢၢ် မ့ၢ်ဘၣ်ဝဲဒၣ်တခါခါ လၢဘၣ်ဃးဒီးမံဖိယၤမ့ၢ်ဂ့ၤ, လၢဟံၣ်ဖိဃီဖိတၢ်ဖံးတၢ်မၤမ့ၢ်ဂ့ၤ, ဆးတၢ်မ့ၢ်သ့မ့ၢ်ဂ့ၤ, အစှၤကတၢၢ် အဝဲသ့ၣ်မၤကဆှဲကဆှီဟံၣ်ဖိမ့ၢ်သ့န့ၣ် လဲၤလၢတၢ်လီၢ်ဂၤအမဲာ်တအံၤတဆံးဘၣ်. အဃိသတးန့ၣ် အမ့ၢ်စ့ၢ်ကီး တၢ်တခါလၢ ပဘၣ်မၤဃံမၤလၤပဟံၣ်ဖိဃီဖိဒီးပဖိပလံၤသ့ၣ်တဖၣ် ခီဖျိလၢတၢ်သ့နီၣ်ဟ့ၣ်မူဒါန့ၣ်လီၤ. လွံၢ်ခါတခါ မ့ၢ်တၢ်အရ့ဒိၣ်န့ၣ်လီၤ. မၤဃံမၤလၤပဟံၣ်ခီဖျိလၢတၢ်သူၣ်ဝံၣ်သးဆၢ ယဲခဲကတနွံ သးတယၣ်အပၣ်န့ၣ် ယဘၣ်သိၣ်လိဝဲဒၣ် တၢ်ခိၣ်တီတခါအံၤ Family and Music လၢကီၢ်ပယီၤထးခီအဝဲသ့ၣ်တဖၣ် မၤ special program အဃိယက့ၤဆိကမိၣ်က့ၤ လိၣ်စဲဃဲၤဝဲဒၣ်န့ၣ်လီၤ. လိၣ်စဲဃဲၤဝဲဒၣ်န့ၣ်လီၤ. Albert Einstein အဝဲဒၣ်ဆိကမိၣ်တၢ်ဖံးတၢ်မၤတၢ်ဝံၤဒီးအဝဲဒၣ်တၢ်မံကၢၣ်အသးဒီးတၢ်မံလီၤဘှံးသးန့ၣ် ဟံးဒီးဝဲဒၣ် violin ဒီးအဝဲဒၣ်ထိဝဲဒၣ်ဒီးကနၣ်ဝဲဒၣ်ဒီးမၤမုာ်အသးန့ၣ်လီၤ. တဲဝဲဒၣ်ဟံၣ်လၢဖိသ့ၣ်တဖၣ်နၢ်ဟူတၢ်သးဝံၣ်န့ၣ် မ့ၢ်ဖိသ့ၣ်တဖၣ်အခိၣ်နူာ်ဂ့ၤန့ၢ်ဒံး ဟံၣ်လၢတစံးထီၣ်ပတြၢၤကစၢ်ယွၤလီၤ. အအံၤကပှၤကူၣ်ဘၣ်ကူၣ်သ့တဲနီၣ် တမ့ၢ်ယတဲဘၣ်. ဘၣ်ဆၣ်ယဆိကမိၣ်ကမ့ၢ် အဂ့ၢ်ဒ်လဲၣ် တနံၤညါအံၤ ပစံးထီၣ်ပတြၢၤကစၢ်ယွၤ မ့ၢ်အါန့ၢ်ပတၢ်ဝံတၢ်ယိးသ့ၣ်တဖၣ်စှၤလီၤဝဲဒၣ်န့ၣ်လီၤ. အါတက့ၢ်ပဝဲသ့ၣ်တဖၣ် ပကအုကစွါအါဘျီ ပစံးထီၣ်ပတြၢၤကစၢ်ယွၤကါန့ၣ်လီၤ. အဃိန့ၣ် တနံၤညါအံၤ ပဝဲမိၢ်ပၢ်ဒီးဟံၣ်ဒူၣ်ဃီထၢသ့ၣ်တဖၣ် ပဘၣ်သးဝံၣ်စၢၤပဖိတၢ်အါအါ လၢမ့ၢ်ဝဲဒၣ်ဟံၣ်ဖိဃီဖိတၢ်ဘါ လၢတၢ်ဘူၣ်သကိးဘါသကိး နီၢ် ယတဲမူဒါန့ၣ် မုၢ်ကၢၢ်န့ၣ် ကဘၣ်မ့ၢ်စ့ၢ်ကီး ဟံၣ်ဖိဃီဖိပူၤမူဒါလၢမ့ၢ်ဒၣ် အခီပညီန့ၣ် တနံၤညါအံၤမ့မ့ၢ်ယၤ လီၢ်ခံတနံၤယပုၢ် လီၢ်ခံတနံၤယပုၢ် အခီပညီန့ၣ် ဟံၣ်ဖိဃီဖိမူဒါတကျါန့ၣ် တၢ်ထုကဖၣ်ကဘၣ်သ့, ပှၤလၢဟးထီၣ်လၢပဟံၣ်ပူၤန့ၣ် ဘါထုကဖၣ်ကဘၣ်သ့, စံးဘျုးယွၤကဘၣ်သ့, တၢ်ဖိသ့ၣ်တဖၣ်န့ၣ် မ့ၢ်တၢ်လၢအရ့ဒိၣ်ဒိၣ်မး တနီၤနီၤန့ၣ် ဘါယွၤတဘၣ်ဘၣ်, အသးန့ၣ်အိၣ်လံ, အန့ၣ်ဒိၣ်တုာ်ခိၣ်ပှဲၤလံ ဘၣ်ဆၣ်ဘါယွၤတဘၣ်ဝဲဒၣ်ဒ်န့ၣ်လီၤ. အဃိသတးန့ၣ် တနံၤညါအံၤ ဟံၣ်ဖိဃီဖိပူၤ တၢ်သူၣ်ဝံၣ်သးဆၢသ့ၣ်တဖၣ်ကတီၤထီၣ်န့ၢ်န့ၢ်သးသး လၢဖဲက့ၤတုၤကဒဲကးန့ၣ် ပဝဲသ့ၣ်တဖၣ်လံာ်သးဝံၣ်ကစၢ်ယွၤ ပသးဝံၣ်အီၤတယုၢ်ဝံၤတယုၢ်ဒီး ယသ့ၣ်နီၣ်ထီၣ် ယတသးပ့ၤနီၣ်နီတဘျီဘၣ်. ယလဲၤဘါယွၤလၢဟံၣ်တဖျၢၣ်န့ၣ်, ဟံၣ်တဖျၢၣ်န့ၣ် ယထံၣ်ယၤဘျီ တဲသရၣ်နၤဘါယွၤ ယတဲမ့ၢ် ခဲဘါယွၤ, ဖဲန့ၣ်ဘျီတၢ်သ့ၣ်ညါဝဲန့ၣ် အါတက့ၢ်သရၣ်ဝဲမ့ၢ်ဘါယွၤန့ၣ် သးဝံၣ်တၢ်သးဝံၣ်တယုၢ်ဝံၤတယုၢ် တယုၢ်ဝံၤတယုၢ်အဃိသတးန့ၣ် အဝဲဒၣ်တဲဆူဝဲတဘျီဃီလီၤ. တဲသရၣ်ဧၢ, နမ့ၢ်ဘါယွၤန့ၣ် သးဝံၣ်လီၤတၢ်သးဝံၣ်လၢ 50 ဆူအလီၢ်ခံနီၤ. ဖဲလီၤအဝဲတဲဒံးမး ဖိယကမၢကမၣ်, ယတဲဘၣ်မနုၤ တဲတၢဒီးတုၤလၢ 50 သးဖိဖီညၣ်ပြဲၤစီလံ. အခီပညီန့ၣ် တနံၤညါအံၤန့ၣ် တၢ်တခါလၢပဘၣ်မၤလိက့ၤတၢ်, ပဘၣ်မၤလိက့ၤတၢ် မိၢ်ပၢ်သ့ၣ်တဖၣ်ဒၣ်လဲာ် သးဝံၣ်တဘၣ်ဘၣ်. အဃိသတးန့ၣ် နဖိနလံၤသ့ၣ်တဖၣ် သးဝံၣ်ဝဲဒၣ်လံာ်သးဝံၣ်ကစၢ်ယွၤတဘၣ်န့ၣ် တၢ်တဆါမုာ် လၢပသိၣ်ပတြၢ်က့ၤတံၢ်ၡ့ၣ်အိၣ် အဝဲဟဲဒၣ်လၢပှၤသုးခိၣ်ဒူၣ်ဖိထၢဖိလီၤ. ဘၣ်ဆၣ်ဟဲဒိၣ်ထီၣ်ဘၣ်လၢအဖု, အဃိသတးန့ၣ် အဝဲလံာ်သးဝံၣ်တဝာ်ဘျဲၣ်ဘျဲၣ်သးဝံၣ်အလိၣ်လီၤ. နလဲၤထိၣ်သတြီၤတန့ၢ်ဘၣ်. မိၢ်ပၢ်လၢပျၢၤတကျါန့ၣ် သးဝံၣ်တၢ်သးဝံၣ်အလိၣ်န့ၣ် ယကွၢ်တီအူခံ, တီအူခံန့ၣ် သရၣ်သမါတကျါ ယစ့ၢ်ခီၣ်ဘူးကိးဂၤဒဲးလီၤ. လံာ်သးဝံၣ်ကစၢ်ယွၤအပူၤန့ၣ် အဘိ 500 လဲၣ် ပှၤသးဝံၣ်တဘၣ်နီတဂၤဘၣ်. မ်သရၣ်စလဲနဒ်ကနံၤစး, သရၣ်စလဲနဒ်အဝဲဒၣ်လူၤလ့လးဝဲဒၣ်နိထီဘိ. အဃိန့ၣ် တနံၤညါအံၤန့ၣ် ပဝဲလၢအမၤတၢ်သးခုကစီၣ်သ့ၣ်တဖၣ်ဒၣ်လဲာ်န့ၣ် တၢ်သူၣ်ဝံၣ်သးဆၢသ့ၣ်တဖၣ် လၢပကဟ့ၣ်ခီဟ့ၣ်နီၤပဖိလၢလံာ်သးအံၤကစၢ်ယွၤအပူၤဒၣ်လဲာ် ပမၤအီၤဘၣ်ခဲလၢာ်ကစီဒီဧါ. မ့ၢ်စံးဒ်န့ၣ် ပသးဝံၣ်အီၤ မ့ၢ်တဘၣ်ဒီးပမ့ၢ်သးဝံၣ်အီၤတနံၤတနံၤဒ် ပဟံၣ်ပူၤကပှဲၤဒီးတၢ်သူၣ်ဝံၣ်သးဆၢန့ၣ်လီၤ. ပဟံၣ်ပူၤမ့ၢ်ပှဲၤဒီးတၢ်သူၣ်ဝံၣ်သးဆၢလံန့ၣ် ကမ့ၢ်ဒၣ်ဟံၣ်လၢအဃံလၤ လၢပမၤဃံလၤခီဖျိတၢ်သူၣ်ဝံၣ်သးဆၢန့ၣ်လီၤ. အဃိန့ၣ် မ့ၢ်တုၤလၢခရံာ်ဖိဟံၣ်ဃီဖိအနွံန့ၣ် ပကွဲဝဲဒၣ်ဟံၣ်ဖိဃီဖိတဒူၣ်ဒူၣ် တနံၤအံၤသုကထံၣ်ဘၣ် အံၤဒုးဃီထဲခံဒုးဟဲပာ်ဖှိၣ်ထီၣ်သးသးဝံၣ်ဒီး မုာ်ဒိၣ်မး ဖိသၣ်လၢအကလုၢ်တလိၤနာ်က့မုာ်, သးပှၢ်လၢအကလုၢ်ဖျဲးနာ်က့မုာ်, အဂ့ၢ်ဒ်လဲၣ် ပာ်ဖှိၣ်ထီၣ်သးဘျီ အိၣ်မုာ်ဝဲဒၣ်ဒိၣ်မး အန့ၣ်မးပှၤကိးလၢ harmony, ဖးစိၣ်, အဃိယသရၣ်မုၣ် ယသရၣ်မုၣ်တဂၤတဲဒၣ် တၢ်လဲၤပြၢတၢ်သးဝံၣ်က့ၤယၤနူ ကဲဝဲဒၣ်စံၣ်ညီၣ်ကွီၢ်န့ၣ် တၢ်အဝဲအကလုၢ်မၤတလိၤန့ၣ်, တၢ်လၢကစၢ်ယွၤဆိၣ်ဂ့ၤပှၤကညီဂၤမ့ၢ်အီၤမ့ၢ်အီၤ ပှၤအကလုၢ်တလိၤတလါ နဒ့ဒ်လဲၣ်ဒ်လဲၣ်နဒ့တဘၣ်. ဖဲန့ၣ်ဘျီစံၣ်ညီၣ်ကွီၢ်တဂၤ စံၣ်က့ၤယၤနူန့ၣ်တဲလဲၣ် သမီးအသံလိုမျိုးကရှားတယ်။ အထက်သံလည်းမဟုတ်၊ အောက်သံလည်းမဟုတ်၊ သမီးအသံက တည့်တည့်ကြီးကိုသွားတာ ဆိုတော့ မၤတၢ်တဂၤကလုၢ်ဒ်န့ၣ်စ့ၢ်ကီး ဘၣ်ဆၣ်ဒ်လဲၣ်န့ၣ် ပာ်ဖှိၣ်ကွၢ်နသးဒီးပှၤအဂၤ ပာ်ဖှိၣ်ကွၢ်နသးဒီးပှၤ နသးဝံၣ်တၢ်, ယမၤလိန့ၢ်တၢ်လၢပပုၢ်ဒ့ခွါစၢ်ပူလူန့ၣ် အကလုၢ်တလိၤနီတဘျီ မ့ၢ်သးဒၣ်ယိာ်လၢအကပၤဒီး ဘျီဘျီယသးယၢ်ပီၢ်ခံ, ဘၣ်ဆၣ်သးဝံၣ်ခွါယယံာ်ထီၣ်ယံာ်ထီၣ်အိၣ်အိၣ် အဘ့လီၤကဟီၣ် နကနၣ်မုာ်အီၤန့ၣ်. အဃိသတးန့ၣ် တနံၤညါအံၤ ပှၤတနီၤနီၤအါငဲၢ်ဝဲဒၣ်လၢအကလုၢ်တလိၤဘၣ်, ဘၣ်ဆၣ်သးဝံၣ်ကွၢ်တၢ်အါအါ, တၢ်လၢနကနၣ်ယံာ်ယံာ်ဒီး အဝဲဒၣ်လိၤထီၣ်က့ၤ. အဃိတနံၤညါအံၤ မၤဃံမၤလၤဖံးခီဖျိလၢ တၢ်သူၣ်ဝံၣ်သးဆၢ အဒိၣ်ကတၢၢ် ဂီၤတၢ်ဘါတဘျီ အါတၢ်ဘါတဘျီန့ၣ်တက့ၢ်. အကတၢၢ်တခါ ဟံၣ်လၢအဃံလၤအံၤန့ၣ် ပမၤခီဖျိတၢ်အခိၣ်သ့ၣ်ဒ်မ့ၢ်ဒၣ် ကစၢ်ခရံာ်ကဘၣ်မ့ၢ်ဟံၣ်ခိၣ်န့ၣ်လီၤ. Jesus is the head of our home. Engineer ဖးဒိၣ်တဂၤ အဝဲဒၣ်သးကဘီထီၣ်ဝဲဒၣ်ဟံၣ်ဒီး အဝဲဒၣ်မၢပှၤဆွဲန့ၢ်အီၤ design ဝံၤခဲလၢာ်ခဲဆ့ ဒီးအဝဲဒၣ်ဘီထီၣ်ဝဲဒၣ် ဘၣ်ဆၣ်ဖဲဟံၣ်ကဝံၤန့ၣ် အဝဲဒၣ်သ့ၣ်နီၣ်သးအီၤ ယမ့ၢ်ပှၤခရံာ်ဖိ ကစၢ်ခရံာ်ကဘၣ်မ့ၢ်ဟံၣ်ခိၣ် အဃိသတးလဲၤဝဲဒၣ်လၢပှၤကွဲးလံာ် Jesus is the head of our home ဖးဒိၣ်လံာ်ဖးဒိၣ်တက့ၢ်. သ့ၣ်ဘၣ်ဖးဒိၣ်တခီန့ၣ် ဟဲက့ၤတဲဝဲဒၣ် engineer အယၢၤန့ၣ်ကဝံၤလီၤန့ၣ် ယဘၣ်ပာ်လီၤပျဲ ဟးကွၢ်ဝဲအပိာ်စၢ်တကးနီတခါ ပာ်ဝဲလၢဟံၣ်မဲာ်ညါဒီးကွၢ်တဃံတလၤဘၣ် ပာ်လၢမံၤဖိကၠီတကြၢးဘၣ်. လၢခံကတၢၢ်န့ၣ် ပှၤကူၣ်ဘၣ်ကူၣ်သ့ ပှၤလၢအဘီရဟံၣ်ဃီ လၢမ့ၢ် engineer တဂၤတဲလဲၣ် နကဘၣ်မၤလီၤပှီၢ်တၢ်လီၢ်တနီၤစ့ၢ် တဲမၤစ့ၢ်ကီး လိၣ်လၢကစၢ်ခရံာ်ကမ့ၢ်ဟံၣ်ခိၣ်လီၤ. တနံၤအံၤတုၤကစၢ်ခရံာ်နုာ်ဝဲဒၣ်လၢနဟံၣ်ပူၤ တၢ်တနီၤအိၣ်ဝဲဒၣ်လၢနကဘၣ်မၤလီၤပှီၢ်န့ၣ်လီၤ. အဃိသတးမၤက့ၤပဒီပုၢ်ဝဲၢ်မုၣ်တဂၤ အဝဲဒၣ်အုၣ်သးတဲသရၣ်ဧၢ, သးဆိကမိၣ်ခရံာ်ဖိဟံၣ်ဃီဖိအလါဒုး သးဒီမါဝၤသးတအံၣ်လီၤသးသးနီတဘျီဘၣ်အဃိသတးန့ၣ် သးကဘါသကိးတၢ်ဒီးပှၤလီၤ. ဘၣ်ဆၣ်သရၣ်ဧၢ, တသီအနံၤသးဒိၣ်တၢ်, ဘၣ်မနုၤလဲၣ် တဲဝဲဒၣ် internet လဲၤတဂ့ၤဘၣ်, သးကိးဝဲဒၣ် internet, သးကိးဝဲဒၣ် internet, တဲဝဲဒၣ်နတၢ်လိၣ်လၢမ့ၣ်အူ, ဖဲန့ၣ်ဘျီသးကိးမ့ၣ်အူ, တဲလိၣ်လၢ internet, ဖဲန့ၣ်ဘျီအဝဲသ့ၣ်ခံဂၤထဲဘါထီၣ်သးဒ်န့ၣ်တဘျီန့ၣ် သးဘါက့ၤယွၤတသ့လၢၤ. တၢ်အၢထီၣ်သး သးကဘါယွၤန့ၣ် တၢ်အၢထီၣ်သးလီၤ သးစံၣ်လီၤဟးလၢမနုၤ တၢ်ဝဲပဘါယွၤခဲန့ၣ် ဝဲပတၢ်ဂီၤခီအဝဲသ့ၣ်တၢ်မနုၤခီတနီၤန့ၣ် တနီၤနီၤအိၣ်လၢ 9 နၣ်ရံၣ် နၣ်ရံၣ် 10 န့ၣ် နသးမၤဒ်လဲၣ်, တနီၤအိၣ်လၢ 6 နၣ်ရံၣ် 7 နၣ်ရံၣ်စ့ၢ်, သးကလဲၤစံၣ်လီၤဘါယွၤလီၤ သးဝးဘၣ်လူၤကိးက့ၤသးတမ့ၢ်ဘၣ်, မုၢ်နၤခီဒ်နဟးမတၤသးကိးရနၤတဂၤလဲၣ်, အါ ယကဘၣ်လဲၤဘါယွၤ, ဆိဒီးန့ၣ် တၢ်ပာ်သူၣ်ပာ်သးယဲၢ်သး, ဘၣ်ဆၣ် တၢ်သးဒိၣ်ဘၣ်တၢ်လၢတၢ်ဟံၣ်ဖိဃီဖိသ့ၣ်တဖၣ် ကဲထီၣ်ဒိတဂ့ၤတဲာ်တဘၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် ကစၢ်ယွၤအကလုၢ်ကထါဒ်သိၣ်လိပှၤ, တၢ်အဲၣ်မ့ၢ်တအိၣ်န့ၣ် တၢ်နၢ်ပၢၢ်လိာ်သးတအိၣ်ဘၣ်. တၢ်နၢ်ပၢၢ်လိာ်သးမ့ၢ်တအိၣ်န့ၣ် ဟံၣ်တဖျၢၣ်န့ၣ် ကစၢ်ယွၤတဆီလီၤသးဘၣ်. အဃိတနံၤညါအံၤန့ၣ် တၢ်ခဲလၢာ်ဒုးဒိးသန့ၤထီၣ်သးလၢကစၢ်ယွၤလီၤ. ပှၤကွဲးလံာ်တဂၤ ကွဲးလံာ်ဖိခါအံၤသ့သဘောကျလီၤ. တဲဝဲဒၣ်မ့ၣ်အူပံၤဘျီန့ၣ် သးဒွဲၣ်ထီၣ်ဖယောင်းတိုင်ဖိယဲၢ်တၢၢ်, ဖယောင်းတိုင်ဖိယဲၢ်တၢၢ်န့ၣ် အလိၤန့ၣ် သးပာ်သူၣ်ပာ်သးလံာ်ဖိတက့ၢ်စံၣ်တက့ၢ်စံၣ်, တက့ၢ်စံၣ်တက့ၢ်စံၣ်န့ၣ် သးဒွဲၣ်ထီၣ်ဝံၤဘျီန့ၣ် ခီဖျိလၢသးဘၣ်လဲၤလၢတၢ်ချၢအဃိသတးန့ၣ် သးလဲၤပ့းတံၢ်က့ၤတဂၤသ့ၣ်တဖၣ် ချ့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 ခဲလၢာ်ခဲဆ့ ဘၣ်ဆၣ်ဖဲသးဟဲက့ၤနုာ်န့ၣ် ဒ်သိးသးဒွဲၣ်ကပီၤဃာ်အတၢ်အသိးန့ၣ် ဖယောင်းတိုင်ကိးတၢ်ဒဲးတကပီၤလၢၤဘၣ်. ဖဲန့ၣ်န့ၣ် ဖယောင်းတိုင်သ့ၣ်တဖၣ် ကဲတ့ၢ်ဒၣ်တဘိလီၤ. ဒီးဖယောင်းတိုင်တဘိလၢအကဲန့ၣ် အဝဲဒၣ်မ့ၢ်ကပီၤတ့ၢ်တဘိဘၣ်ဆၣ် သးထံၣ်ဝဲဒၣ်ဖယောင်းတိုင်သ့ၣ်တဖၣ်လၢအပံာ်အမံၤန့ၣ်လီၤ. ဖယောင်းတိုင်လၢအပံာ် မ့ၢ်ဝဲဒၣ်တၢ်အဲၣ်, အခီပညီန့ၣ် ချစ်ခြင်း, ခီဖျိလၢ ဖယောင်းတိုင်လၢအိၣ်တ့ၢ်ဝဲဒၣ်တတၢၢ်လၢအမ့ၢ်ဒၣ် နားလည်မှု န့ၣ် အဝဲဒၣ်ကွဲးဒၣ်တၢ်ကွဲးဖိန့ၣ် တဲဒၣ်ဖယောင်းတိုင်ဖိလၢအိၣ်တ့ၢ်ဝဲဒၣ်တတၢၢ်လၢအမ့ၢ်ဒၣ်တၢ်နၢ်ပၢၢ်လိာ်သးအံၤအဃိန့ၣ် သးထံၣ်က့ၤဝဲဒၣ်တၢ်မနုၤလဲၣ်, ဖဲအဒၣ်လၢအပျံၤဝဲဒၣ် ချစ်ခြင်း အခီပညီ တၢ်အဲၣ်, မေတ္တာ, တၢ်အဲၣ်တၢ်ကွံန့ၣ်လီၤ, တၢ်အဲၣ်တၢ်ကွံ. ဒီးတကးဒံးဘၣ် ဖဲအဒၣ်လၢအပျံၤအကျါန့ၣ် သးထံၣ်စ့ၢ်ကီးတၢ်မနုၤလဲၣ်န့ၣ် တဲဒၣ် ကိုယ်ချင်းစာ တၢ်ဒိသူၣ်, မုဒိတာ ကမ့ၢ်တၢ်ဒိသူၣ်ဒိသးန့ၣ်လီၤ. အခီပညီန့ၣ် တနံၤညါအံၤန့ၣ် လၢဟံၣ်ဃီပူၤန့ၣ် ဟံၣ်ဖိဃီဖိတဂၤဒီးတဂၤ တၢ်နၢ်ပၢၢ်လိာ်သး အမ့ၣ်အူမ့ၢ်ကဲဒ်န့ၣ် တၢ်ဂံၢ်စၢ်ဘါစၢ်သ့ၣ်တဖၣ်လၢအမ့ၢ်ဒၣ် တၢ်အဲၣ်တၢ်ကွံ တၢ်နၢ်ပၢၢ်လိာ်သးန့ၣ် တၢ်သ့ၣ်တဖၣ်အံၤ နက့ၤထံၣ်က့ၤဝဲဒၣ်ဒီး နမၤကပီၤထီၣ်က့ၤအီၤသ့ဝဲဒၣ်န့ၣ်လီၤ. အဃိန့ၣ် တနံၤအံၤ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ် လီၤဆီဒၣ်တၢ်ခရံာ်ဖိဟံၣ်ဖိဃီဖိအလါအံၤန့ၣ် တနံၤညါအံၤ ပျဲကစၢ်ခရံာ်မ့ၢ်ပဟံၣ်ခိၣ် လၢကသူၣ်လီၤန့ၢ်ပှၤ တၢ်အဲၣ်လၢပသးပူၤ, တၢ်အဲၣ်မ့ၢ်အိၣ်ဒီး တၢ်နၢ်ပၢၢ်လိာ်သးအမ့ၣ်အူတလီၤပံာ်နီတဘျီဘၣ်န့ၣ်လီၤ. အစှၤကတၢၢ်ဟံၣ်ဖိဃီဖိမ့ၢ်နၢ်ပၢၢ်လိာ်သးန့ၣ် တၢ်လၢအလီၤပံာ်သ့ၣ်တဖၣ်အံၤ နထံၣ်က့ၤအီၤသ့ဝဲဒၣ် ခီဖျိလၢကစၢ်ခရံာ်မ့ၢ်နဟံၣ်ခိၣ်န့ၣ်လီၤ. န့ၣ်တနံၤညါအံၤ မ့ၢ်ဒၣ်ပမၤလိသကိးဒၣ်ကစၢ်ယွၤကလုၢ်ကထါ လၢပဟံၣ်ဖိဃီဖိအံၤပူၤ ပကမၤဃံမၤလၤခီဖျိတၢ်ဂ့ၢ်ယဲၢ်ခါ, တၢတခါ ဒုးဒိၣ်ထီၣ်နဟံၣ်ဖိဃီဖိလၢတၢ်တဲ, ခံခါတခါန့ၣ် အိၣ်ဒီးတၢ်အီၣ်သကိးဟံၣ်ဖိဃီဖိတၢ်အီၣ်လၢသးတဖျၢၣ်ဃီ, သၢခါတခါန့ၣ် နီၣ်ဟ့ၣ်လိာ်သးဟံၣ်ဖိဃီဖိမူဒါကဒဲကဒဲ, လွံၢ်တခါ မၤဃံမၤလၤနံၣ်လၢတၢ်သူၣ်ဝံၣ်သးဆၢ, ယဲၢ်ခါတခါ ပျဲကစၢ်ခရံာ်မ့ၢ်နဟံၣ်ခိၣ်လၢကသူၣ်လီၤန့ၢ်သးတၢ်နၢ်ပၢၢ်လိာ်သးတဂၤတဂၤ ဒ်သိးတၢ်ဂံၢ်စၢ်ဘါစၢ်သ့ၣ်တဖၣ်စ့ၢ်ကီး ကဖျါထီၣ်က့ၤလၢနကမၤသကိးတၢ်ဒီးယွၤလၢနဟံၣ်ပူၤန့ၣ်တက့ၢ်န့ၣ် မ့ၢ်တနံၤအံၤ ပဒုးသ့ၣ်နီၣ်ထီၣ်က့ၤ ပဟံၣ်ကမ့ၢ်ဟံၣ်မုၣ်ဃီပၢၤဃံလၤအဂီၢ် ပကမၤဂ့ၤသကိးအီၤလၢတၢ်ဂ့ၢ်ယဲၢ်မံၤအံၤ တၢ်အဂၤဒုးကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်ထဲတၢ်ယဲၢ်မံၤန့ၣ် ဃၢပှဲၤဝဲဒၣ်သပှၢ်ပှၢ်လံန့ၣ်လီၤ. မ်ယွၤဆိၣ်ဂ့ၤက့ၤ ဟံၣ်ဒူၣ်ဃီထၢကိးဒူၣ်ဒဲး လၢဘူၣ်သကိးဘါသကိးတၢ်ဒီးပှၤ ဒီးအဒိၣ်ကတၢၢ် ပှၤလၢအဘၣ်ထွဲစ့ၢ်ကီးဒီးပဝဲသ့ၣ်တဖၣ်ကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.